Hello ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါအ့ဖြ့ၣ် 22 သီလံ, 2022 မ့ၢ်ဝဲဒၣ် Friday မုၢ်ဖီၣ်ဖး, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်လၢ ပယီၤသုးဟံၣ်ဖိဃီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်လၢာ်လံ, ပှၤကူၣ်မၤသံအဝဲသ့ၣ်တဖၣ် အိၣ်ဝဲဒၣ်လၢဝ့ၢ်တကူၣ်မါဒလ့တဘူၣ်လၢၤဘၣ်. တၢ်ကစီၣ်ပာ်ဖျါဝဲဒၣ်လၢ အဝဲသ့ၣ်လဲၤထံၣ်အိၣ်ဝဲဒၣ်လၢ ပယီၤသုးမီၤစိရိၤအဝ့ၢ်ခိၣ်လၢ နေပြည်တော် လံ. တၢ်ထံၣ်ဝဲဒၣ် ပယီၤသုးအဟံၣ်ဖိဃီဖိ ပှၤလၢအဘူးတံၢ်ဆွေမျိုး ပှၤလၢအ support ဝဲဒၣ်ပယီၤသုးသ့ၣ်တဖၣ် စံၣ်ထီၣ်ဝဲဒၣ်လံ. အဃိသတးန့ၣ် ပှၤသ့ၣ်တဖၣ်အံၤ လၢအမၤနၢၤအီၣ်ဃီၣ်ပှၤ လၢအနံၣ်အလါလၢပပှၤကမျၢၢ်ဘၣ်ဃ့ၢ်မှံဟးဖျိးဝဲအံၤန့ၣ် တယံာ်ဘၣ်န့ၣ် မုၢ်တနံၤဒၣ်ဝဲန့ၣ် အဝဲသ့ၣ်န့ၣ် ကဘၣ်ဃ့ၢ်ဝဲဒၣ်ဒ်န့ၣ်ဒ်ကလီၤတံၢ်လီၤ. ဒီးခဲခဲအံၤန့ၣ် ယကပာ်ဖျါထီၣ်န့ၢ်သုတၢ်ကစီၣ်လၢဘၣ်ဃးဝဲဒၣ်လၢ အဝဲသ့ၣ်တဖၣ်ဃ့ၢ်ထီၣ်ဝဲဒၣ်အဂ့ၢ်န့ၣ်လီၤ. ဒီးတၢ်ကစီၣ်လၢ Myanmar Now ပာ်ဖျါထီၣ်ဝဲဒၣ် ပယီၤသုးဟံၣ်ဖိဃီဖိသ့ၣ်တဖၣ်လၢအအိၣ်ဝဲဒၣ်လၢဝ့ၢ်တကူၣ်သ့ၣ်န့ၣ် ပျံၤဘၣ်ဝဲဒၣ်တၢ် အဃိသတးန့ၣ် အဝဲသ့ၣ်ပျံၤဘၣ်ဝဲဒၣ် PDF သ့ၣ်တဖၣ် လဲၤခးစဲးပြဲးတၢ် ဒီးကူၣ်မၤသံဝဲဒၣ် အဝဲသ့ၣ် ပှၤဟံၣ်ဖိမ့ၢ်ဂ့ၤ, ပှၤလၢအဘၣ်ထွဲဒီးအီၤမ့ၢ်ဂ့ၤ, ပှၤလၢအမၤတၢ်လၢပယီၤသုးအဖီလာ်မ့ၢ်ဂ့ၤ, ဒီးအဝဲသ့ၣ်န့ၣ် ခဲအံၤန့ၣ် ဘၣ်ဃ့ၢ်ထီၣ်ဝဲဒၣ်န့ၣ်လီၤ. ဒီးဖဲအံၤန့ၣ် တဲဒၣ်လၢ Yangon Police Force Officer ဝ့ၢ်တကူၣ် ပလံး အခိၣ်တဝဲန့ၣ် ရှဲပၠါဝဲဒၣ်လၢ ပှၤလၢအတၢ်ဘၣ်ထွဲအိၣ်ဝဲဒၣ်ဒီး coup regime နီၤ, စံးတၢ်န့ၣ် ပယီၤသုးလၢအပူထီၣ်လီထီၣ်တၢ်သ့ၣ်တဖၣ် အဒူၣ်အထၢဟံၣ်ဖိဃီဖိဒၣ်ဝဲန့ၣ် အဝဲသ့ၣ်တဖၣ်ဒီဒူၣ်တဝဲန့ၣ် လဲၤစံၣ်လီၤဝဲဒၣ်လၢ ဟဲစံၣ်ထီၣ်ဝဲဒၣ်လၢ နေပြည်တော် ဖဲန့ၣ် လၢတၢ်မၤတၢ်ကူၣ်မၤသံဝဲဒၣ် ပှၤလၢအမၤတၢ်သ့ၣ်တဖၣ်လၢအဆီၣ်ထွဲဒၣ်ပယီၤသုးသ့ၣ်တဖၣ်လၢ ဝ့ၢ်တကူၣ်ဝံၤအလီၢ်ခံန့ၣ် အဝဲသ့ၣ်စံၣ်ထီၣ်ဝဲဒၣ်. ဒီးတဲဒၣ်လၢ လါအ့ဖြ့ၣ် 7 သီတဝဲဖဲန့ၣ်န့ၣ် Deputy Governor စံးတၢ်န့ၣ် ဝ့ၢ်ခိၣ်ခံဂၤတဂၤတဝဲ လၢအ control ဝဲဒၣ် Central Bank ကီၢ်ပယီၤ bank လီၢ်ခၢၣ်သး bank တဝဲလၢအမံၤမ့ၢ်ဒၣ် သန်းသန်းရွှေ တဝဲန့ၣ် ဘၣ်တၢ်ကူၣ်မၤသံအီၤ, ဒီးသံဝဲဒၣ်သၢသီဝံၤအလီၢ်ခံန့ၣ် သုးခိၣ်လၢအမံၤမ့ၢ်ဒၣ် ကဲဒဲဖျိအီၤစ့ၢ်ကီးန့ၣ် ဘၣ်တၢ်ကူၣ်မၤသံစ့ၢ်ကီးဝဲဒၣ်အီၤလၢ လါမဒီး Township ဖဲန့ၣ် အဃိသတးန့ၣ် မ့ၢ်ဝဲဒၣ်တၢ်ပျံၤတၢ်ဖုးလီၤဘၣ်ဝဲဒၣ်ပှၤသ့ၣ်တဖၣ်အံၤလံ. ဒီးဝ့ၢ်တကူၣ် လီၢ်ကဝီၤ command center တဝဲ သုးကျိၤဖးဒိၣ်လၢအအိၣ်ဝဲဒၣ်လၢဖဲန့ၣ် ဒၣ်ဝဲန့ၣ် တဲဝဲဒၣ်လၢ NUG အဖွဲ့တဝဲန့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢအကူၣ်မၤသံဝဲဒၣ် ဒီးမ့ၢ်ဝဲဒၣ်ပှၤသ့ၣ်တဖၣ်လၢအဘၣ်မူဘၣ်ဒါဝဲဒၣ်လၢ သန်းသန်းရွှေ တၢ်ကူၣ်သံဝဲဒၣ်အီၤလၢအဟံၣ်ဒၣ်ဝဲန့ၣ်လီၤ. ဒီးပှၤအဂၤ 1100 ဒၣ်ဝဲ လၢအဘၣ်ထွဲဒၣ်ဒီးပယီၤသုးဖိသ့ၣ်တဖၣ်န့ၣ် လၢအပူၤကွံာ်လါသ့ၣ်တဖၣ်အပူၤန့ၣ် ဘၣ်တၢ်ကူၣ်မၤသံအီၤ မ့ၢ်ဂ့ၤ, တနီၤန့ၣ်သံဝဲဒၣ် တနီၤန့ၣ်ဘၣ်ဒိဘၣ်ထံးဝဲဒၣ် အဃိန့ၣ် အဝဲသ့ၣ်တဖၣ်ပျံၤဝဲဒၣ်တၢ်ဒိၣ်မး. ဒီးအဂၤန့ၣ် တၢ်ပာ်ဖျါထီၣ်စ့ၢ်ကီးဝဲဒၣ်လၢ သုးခိၣ်လၢအမံၤမ့ၢ်ဝဲဒၣ် ဖျိအီၤတဝဲ လၢ mountain ဖဲန့ၣ်န့ၣ် ဘၣ်တၢ်ခးသံစ့ၢ်ကီးဝဲဒၣ်အီၤ. အဃိသတးန့ၣ် လၢ နေပြည်တော် ဖဲန့ၣ် အဝဲလဲၤစံၣ်လီၤဝဲဒၣ်ဒီဒူၣ် ဒီးပှၤလၢအအိၣ်ဝဲဒၣ်လၢ နေပြည်တော် ဖဲန့ၣ် တဲဝဲဒၣ်လၢအဝဲန့ၣ်တလါညါအံၤအပူၤန့ၣ် ပယီၤသုးဟံၣ်ဖိဃီဖိလၢအအိၣ်ဝဲဒၣ်လၢဝ့ၢ်တကူၣ်ဒၣ်ဝဲန့ၣ် ဟဲစံၣ်လီၤဝဲဒၣ်ဒီဒူၣ်န့ၣ်လီၤ. ဒီးပယီၤသုးဟံၣ်ဖိဃီဖိသ့ၣ်တဖၣ်သုးလီၤဝဲဒၣ်အသးလၢ နေပြည်တော် ဝဲအံၤ သုးထီၣ်အသး သုးလီၤအသး ပကကွၢ်လၢဟီၣ်ခိၣ်ဂီၤခဲကၢ လၢ နေပြည်တော် ဝဲအံၤန့ၣ် မၤထီၣ်ဝဲဒၣ်ဟီၣ်ခိၣ်ပှ့ၤဟံၣ်ပှ့ၤတၢ်ပှ့ၤသ့ၣ်တဖၣ်, ဒီးလီၢ်ကဝီၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ဟံၣ်ပှ့ၤထီၣ် ဒီးပှၤအိၣ်လၢဖဲန့ၣ်သ့ၣ်တဖၣ်န့ၣ် အါတက့ၢ်မ့ၢ်စ့ၢ်ကီးဒၣ်ပယီၤသုးအဒူၣ်အထၢစ့ၢ်ကီးလီၤ. ဒီးပာ်ဖျါထီၣ်ဝဲဒၣ်လၢ ဟီၣ်ခိၣ်ကဝီၤလၢအပှ့ၤအိၣ်ဝဲဒၣ်ယဲၢ်ကကွဲၢ်သ့ၣ် စ့ပယီၤယဲၢ်ကကွဲၢ်လၢစ့ယိၤန့ၣ် စ့ယိၤတမ့ၢ် စ့ dollar န့ၣ် ကမ့ၢ်ဒၣ် 20000 ဘျဲၣ် ဘူးထီၣ် 30000 ထဲန့ၣ်န့ၣ် လၢအပူၤကွံာ်န့ၣ် မတၤမးတပှ့ၤဘၣ်. တၢ်လၢ နေပြည်တော် ဝဲအံၤန့ၣ် မ့ၢ်ဝဲဒၣ်တၢ်လီၤဃ့ၢ်စိၤဃ့ၢ်ထီလီၤ. ပယီၤသုးတဝဲသူၣ်ထီၣ်ဝဲဒၣ် နေပြည်တော် ဝဲအံၤန့ၣ် မ့ၢ်ဝဲဒၣ်လၢကသုးယံၤထီၣ်ဝဲဒၣ်အသးလၢဝ့ၢ်တကူၣ်လၢ center တဝဲ ဒီးကလဲၤအိၣ်ခူသူၣ်ဝဲဒၣ်နီၤ လဲၤခူၣ်လီၤဝဲဒၣ်အပူၤလၢ နေပြည်တော် ဖဲန့ၣ်လီၤ. မ့ၢ်ဝဲဒၣ်ပယီၤသုးအဝ့ၢ်ခိၣ်လီၤ မ့ၢ်ဘၣ်တဲန့ၣ် ဒီးဝ့ၢ်တဖျၢၣ်န့ၣ် အါတက့ၢ်န့ၣ်ဃးသံလီၤ. ကျဲဖးလဲၢ် ပ့ၤတယာ်န့ၣ် အိၣ်ဝဲဒၣ်ဃုဘိညါ, ဒီးနၣ်ရံၣ်တီၢ်ပူၤမးန့ၣ် နကထံၣ်လီၤကါလဲၤခီဝဲဒၣ်တခိၣ်ခံခိၣ်ဒ်န့ၣ်လီၤ. ဒီးဟီၣ်ခိၣ်ကပံာ်သ့ၣ်န့ၣ် အပှ့ၤတအိၣ်ဘၣ်. ဘၣ်ဆၣ်ဒီးခဲအံၤန့ၣ် ခီဖျိလၢပယီၤသုးအဖိအမါအဒူၣ်အထၢ အဘူးတံၢ်ဆွေမျိုးသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒီးလဲၤဃ့ၢ်ထီၣ်ဝဲဒၣ်လၢဖဲန့ၣ်န့ၣ် ဟီၣ်ခိၣ်တက့တက့လၢအပှ့ၤလၢစ့ dollar အပူၤကွံာ်ခံမၢဘျဲၣ်သၢမၢဝဲန့ၣ်လၢပှၤတပှ့ၤဒၣ်လဲာ်န့ၣ် ခဲအံၤန့ၣ် ထီၣ်ဘးဝဲဒၣ်လၢ စ့ပယီၤန့ၣ် အကကွဲၢ် 20, အကကွဲၢ် 20 န့ၣ်လၢစ့ dollar န့ၣ် 10,748 ထဲန့ၣ်ညါ အဝဲန့ၣ်ပှၤအိၣ်ဝဲဒၣ်လၢတၢ်လီၢ်ဖဲန့ၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပယီၤသုးဒၣ်ဝဲန့ၣ် စးထီၣ်ဝဲဒၣ်လၢအဝဲသ့ၣ် ဟံးန့ၢ်ဆူၣ်တၢ်စိကမီၤလၢအပူၤကွံာ်တနံၣ်ဝံၤအလီၢ်ခံန့ၣ် ခဲခဲအံၤန့ၣ် အဝဲသ့ၣ်အဂီၢ်န့ၣ် တၢ်ဘံၣ်တၢ်ဘၢတအိၣ်ဘၣ်. ဒီးအဝဲသ့ၣ်မ့ၢ်အိၣ်ဒီးတၢ်စုကဝဲၤအါအါဂီၢ်ဂီၢ်, မ့ၢ်အိၣ်ဝဲဒၣ်ဒီးသုးမုၢ်သံၣ်ဘိအါအါဂီၢ်ဂီၢ်ဒၣ်လဲာ်န့ၣ် ခဲခဲအံၤန့ၣ် ပထံၣ်ဘၣ်ဝဲဒၣ်လၢအဝဲသ့ၣ်တဖၣ်န့ၣ် လီၤမုၢ်ပြံပြါလီၤပှီၢ်ဝဲဒၣ်တက့တက့န့ၣ် ပတဲဝဲဒၣ်သ့. အဃိသတးန့ၣ် အရ့ဒိၣ်ဝဲဒၣ်လၢပက support ဝဲဒၣ်သုးမုၢ်ဒိၣ်, ဒီးအဝဲသ့ၣ်ကဒုးဝဲဒၣ်တၢ်ဆူၣ်ဆူၣ်တုၤလၢပယီၤသုးမီၤစိရိၤဝဲအံၤန့ၣ် လီၤပှီၢ်ကွံာ်, ဒီးအရ့ဒိၣ်စ့ၢ်ကီးဝဲဒၣ်လၢပှၤလၢအကဲခိၣ်နၢ်သ့ၣ်တဖၣ်န့ၣ် သုတအဲၣ်ထီၣ်အထးခိၣ်လၢ ငြိမ်းချမ်းရေး နီတထံၣ်တဂ့ၤ. ငြိမ်းချမ်းရေး တၢ်ကတိၤတဖျၢၣ်အံၤန့ၣ် တမ့ၢ်လၢ ပယီၤသုးမီၤစိရိၤဝဲအံၤပာ်လုၢ်ပာ်ပှ့ၤဝဲဒၣ်ဘၣ်. ငြိမ်းချမ်းရေး ဝဲအံၤန့ၣ် မ့ၢ်ဒၣ်တၢ်ကတိၤတဖျၢၣ်လၢအဝဲသ့ၣ်သူဝဲဒၣ်ဖဲလၢ အကျဲကတၢၢ်ဟုသးလၢာ်အဆၢကတီၢ်, အဝဲသ့ၣ်မ့ၢ်သ့ၣ်ညါဝဲဒၣ်လၢအဆှၢဝဲလံန့ၣ် မၤဒ်လဲၣ် ဖါတံၢ် ငြိမ်းချမ်းရေး ဒ်ပကတဲဝဲဒၣ် ငြိမ်းချမ်းရေး တၢ်ဂ့ၢ်တၢ်ကျိၤလီၤ. ဒီးပှၤမ့ၢ်လဲၤတဲ ငြိမ်းချမ်းရေး န့ၣ် မၢပှၤလက်နက်ချ ပာ်လီၤတၢ်စုကဝဲၤအဃိသတးန့ၣ် ယံာ်ထီၣ်သုစုလွံၢ်ဘိ ကီၢ်ခိၣ်ပၢ်အူကၠံအတၢ်ကတိၤလွံၢ်ထံၣ်န့ၣ် ပကဘၣ်တိၢ်န့ၢ်ဖံးဃာ်ဝဲဒၣ် လ့ၤတက့ၤန့ၣ် ပတပာ်လီၤစုကဝဲၤဘၣ်, ဒီးပကဒုးဝဲဒၣ်တၢ်တီၤတုၤသိးတုၤအန့ၣ်လီၤ. အဃိသတးန့ၣ် အဝဲအံၤန့ၣ် ပာ်ဖျါထီၣ်န့ၢ်သုဒီးခဲအံၤန့ၣ် ယက share ဝဲဒၣ်သု နေပြည်တော် အဟီၣ်ခိၣ်ဂီၤလၢ Google Map ပယီၤသုးတဝဲအဝ့ၢ် ဒီးပယီၤသုးအလီၢ်ခၢၣ်သးတဝဲအိၣ်သူၣ်လီၤဆီလီၤသးဒ်လဲၣ်, ဒီးပုၢ်ဝဲၢ်လၢအလဲၤဘူးက့ၤဘူးလၢကီၢ်ပယီၤဟါကီၢ်ပယီၤဝးကအိၣ်လီၤ. ဒီးဒီပုၢ်ဝဲၢ်တနီၤလၢ ဒိၣ်ထီၣ်ဒီးဘၣ်ဃ့ၢ်မှံဟးဖျိးတပံၤဃီတုၤလၢဒဲကဝီၤပူၤဒီး တလဲၤတုၤက့ၤဘူးသ့ၣ်တဖၣ်န့ၣ် သုကထံၣ်ဘၣ်ဝဲဒၣ်. အဃိန့ၣ်ခဲအံၤန့ၣ် ပကနုာ်လီၤကွၢ်ဝဲဒၣ်ပယီၤသုးအစခန်းလီၤ. အိၣ်လၢအမဲရကၤကနုာ်လီၤကွၢ်ပယီၤသုးအစခန်းလီၤ. အံၤန့ၣ်သုကွၢ်ဖျါမ့ၢ်ဧါနီၤ, အဝဲအံၤန့ၣ် မ့ၢ်ဝဲဒၣ်ပယီၤသုးအလီၢ်ခၢၣ်သး လၢအဝဲဒၣ်လၢ နေပြည်တော် ပူၤ, ဒီးပကမၤထံလီၤဝဲဒၣ် map နီၤ, ပကကွၢ်ဝဲဒၣ် ဝ့ၢ်ဝဲအံၤန့ၣ် အကပိာ်ကပၤန့ၣ် တၢ်လီၢ်မနုၤသ့ၣ်တဖၣ် ဝ့ၢ်မနုၤသ့ၣ်တဖၣ်အိၣ်လဲၣ်နီၤ. ဒီးအဝဲအံၤန့ၣ် ကဲဝဲဒၣ် နထံၣ်ဧါနီၤ, နေပြည်တော် Region Military Base နီၤ, နေပြည်တော် Region Military Base န့ၣ် ပယီၤသုးအဝဲၤလီၢ်ခိၣ်သ့ၣ်တဝဲအိၣ်ဝဲဒၣ်ဖဲန့ၣ်, ပလိၣ်ဘၣ်ဝဲဒၣ် drone သ့ၣ်တဖၣ် ယကဒုးသ့ၣ်ညါသု, ဒီး နေပြည်တော် Regional Military Base ပယီၤသုးအဝဲၤလီၢ်ခိၣ်သ့ၣ်အိၣ်ဝဲဒၣ်ဖဲအံၤ နေပြည်တော်တိုင်းစစ်ဌာနချုပ် အဝဲအံၤန့ၣ် နေပြည်တော် ပယီၤသုးအဝ့ၢ်ခိၣ် နေပြည်တော် ဒီးဖဲဖဲအံၤန့ၣ် ပယီၤသုးအတၢ်ဆါဟံၣ်, တၢ်ဆါဟံၣ်ဝဲန့ၣ် လီၤမံအိၣ်ဝဲဒၣ်အဖျၢၣ်တကထိညါ တၢ်ဆါဟံၣ်ဖးဒိၣ်, ဒီးကွၢ်ဝဲဒၣ် နေပြည်တော် ဝဲအံၤန့ၣ် အိၣ်ဝဲဒၣ်လၢ နမ့ၢ်ကွၢ်လၢဟီၣ်ကဝီၤလၢ နကထံၣ်ဝဲဒၣ်အဝဲအံၤန့ၣ် နေပြည်တော် အိၣ်ဖဲအံၤနီၤ, ဒီးအဝဲအံၤန့ၣ် မတၤဒ်လဲၣ် တောင်ငူ တီအူအိၣ်ဝဲဒၣ်ဖဲအံၤ, ပယီၤသုးန့ၣ် လဲၤဆီလီၤဝဲဒၣ်အသးလၢတၢ်လီၢ်ဘၣ်ကျဲဘၣ် လၢကဒုးဝဲဒၣ်ပှၤအဂီၢ်, အဝဲသ့ၣ်သူဝဲဒၣ် နေပြည်တော်, ဒီးနကွၢ်ဝဲအံၤန့ၣ် တီအူနီၤ, တောင်ငူ ပယီၤကိးဝဲဒၣ်လၢ တောင်ငူ ဒီးဖဲအံၤန့ၣ် ကရံၣ်နံၤကီၢ်စဲၣ် လွဲၢ်ကီၢ်, အဝဲအံၤန့ၣ် တၢ်တဘ့ၣ်ဝဲအံၤန့ၣ် ကဲဝဲဒၣ်ကရံၣ်နံၤကီၢ်စဲၣ် ဒီတဘ့ၣ်ဝဲအံၤနီၤ, အဝဲအံၤန့ၣ် လွဲၢ်ကီၢ်န့ၣ် ကဲဒၣ်ဝ့ၢ်ခိၣ်, အဝဲအံၤန့ၣ် လွဲၢ်ကီၢ်န့ၣ် ကဲဒၣ်ဝ့ၢ်ခိၣ်, မိၢ်ပျဲ တၢ်ဒုးဆူၣ်ဝဲဒၣ်ဒိၣ်မး မိၢ်ပျဲဝ့ၢ်ဝဲအံၤန့ၣ် အိၣ်ဘူးဝဲဒၣ်ဒီးယိၤဒိၣ် အဝဲန့ၣ် အကီၢ်ဆၢဖဲန့ၣ် ဖဲခိၣ် တၢ်ဒုးဆူၣ်ဖၠူစိၤ, ဖၠူစိၤအိၣ်ဝဲဒၣ်လၢကရံၣ်နံၤကီၢ်စဲၣ်အပူၤ, ဘီလခဲ မ့ၢ်ဝံၤန့ၣ် ယွၤသ့ၣ်နီၤ တၢ်လီၢ်သ့ၣ်တဖၣ်အံၤန့ၣ် တၢ်ဒုးဆူၣ်ဝဲဒၣ်ခဲလၢာ်လီၤ. ဟဲလီၤလၢသုးက့န့ၣ် ကဲဒၣ်ယိၤဒိၣ်ကီၢ်စဲၣ်နီၤ, တၢ်သ့ၣ်တဖၣ် homemade နီၤ, လွဲၢ်တၢ်နီၤ, တၢ်လီၢ်သ့ၣ်တဖၣ်န့ၣ်, ဒီးလၢသုးက့အီၤန့ၣ် ကဲထီၣ်ဝဲဒၣ်လၢ မဲၢ်ဟီၣ်စီၣ်နီၤ, ယိၤကီၢ်လံ. အဃိသတးန့ၣ် ကရံၣ်နံၣ်ကီၢ်စဲၣ်တဝဲန့ၣ် အိၣ်ဝဲဒၣ်လၢယိၤကီၢ်စဲၣ်ဖဲန့ၣ်နီၤ. အဃိသတးန့ၣ် ကရံၣ်နံၣ်ဒဲကဝီၤတဝဲန့ၣ် အိၣ်ဝဲဒၣ်လၢ မဲၢ်ဟီၣ်စီၣ် ပကတဲတၢ်လဲၣ် လီၢ်ကဝီၤပူၤဖဲန့ၣ်မ့ၢ်နီၤ. ဒီးနမ့ၢ်ဟဲလီၤလၢအဖီလာ်န့ၣ် မိၢ်ခံ, မိၢ်ဆံ အဝဲန့ၣ်မိၢ်ခံ, ဒီးဘီကလံအီၤဒ်န့ၣ် ကဲဝဲဒၣ် ချၢၣ်လးနီၤ, ဘီကလံန့ၣ်ချၢၣ်လး, ဒီးနဟဲထီၣ်လၢဖဲအံၤန့ၣ် လ့သိးယၤသိးနီၤ, ပှၤကညီတၢ်လီၢ်နီၤ, တၢ်ငူအီတွ့, ဒီးအဝဲအံၤန့ၣ် နေပြည်တော် ဝဲဒၣ်ဖဲအံၤ, ဒီးဟဲလီၤလၢဖီလာ်ဖဲအံၤန့ၣ် လီၤလၢဖီလာ်ဝဲအံၤန့ၣ် ကညီကီၢ်စဲၣ်နီၤ, နေပြည်တော် န့ၣ် ဆီလီၤသးတီတီဒီးကညီကီၢ်စဲၣ်အခိၣ်ထီၣ်လီၤ. တီတီဒီးကညီကီၢ်စဲၣ်အခိၣ်ထီၣ်ဖဲအံၤလီၤ. အဝဲအံၤန့ၣ် တၢ်ငူန့ၣ် ကညီကီၢ်စဲၣ်ပူၤလံ. နကွၢ်စၢ် နေပြည်တော် ပျဉ်းမနား ဝဲအံၤ, ဒီးအဝဲအံၤန့ၣ်နီၤ ကညီကီၢ်စဲၣ်တၢ်တဘ့ၣ်န့ၣ် ကညီကီၢ်စဲၣ်လံ. ဟဲလီၤလၢအံၤန့ၣ် ကညီကီၢ်စဲၣ်ဟဲလီၤလၢဖဲအံၤန့ၣ် မတၤဒ်လဲၣ် ကၠဲးထိၣ်, ဘံလ့, ဝဲသုးက့တၢတပၤန့ၣ်မ့ၢ်ဧါ, ကၠဲးထိၣ်, ဘံလ့, မ့ၢ်ဝံၤန့ၣ် ကမၤမီၣ်, သထိၣ်, ဒူသထူၣ်, ဟဲလီၤလၢဖီလာ်န့ၣ် ဖးအၣ် မ့ၢ်ဝံၤန့ၣ် မီၣ်လမၠဲၣ်, တလၢၤကီၢ်ဒ့ၣ် မူဒိၣ်, သံဖြူဇရပ်, ဒီးလၢသုးက့န့ၣ် ပှၤကညီနီၤ, ထံစ့ၢ်ကီးဧါနီၤ, ကီၢ်ကရံၣ်, မြဝတီ, ဒီးလၢအံၤန့ၣ် မဲဆီးနီၤ, ကီၢ်ဆၢလံ, ဒီးဝဲန့ၣ် လၢအဖီလာ်စဲးဖဲအံၤန့ၣ် ကၠဲးအ့စ့ကၠံ ဝ့ၢ်ဝဲဒၣ်ဖဲအံၤ ကၠဲးအ့စ့ကၠံ, ဖယါတိစူၤ ဃိးသၢဖျၢၣ် ဒီးအဝဲတၢ်တက့ၢ်န့ၣ် ယိၤကီၢ်ပူၤနီၤ, ဒီးဖဲအံၤန့ၣ် တဝဲၢ်, ဘျံးတဝဲၢ်, ဘျံးတဝဲၢ်, အိၣ်ဝဲဒၣ်လၢပီၣ်လဲၣ်ကၢၢ်နံၤ သရက်ချောင်း န့ၣ် ပှၤကညီတၢ်လီၢ်နီၤ, ပူလီ မၠ့ၣ် ကတၢၢ်ကၠူ တနီသရံၣ်နီၤ, တၢ်န့ၣ်ပှၤကညီတၢ်လီၢ်လဲၤလဲၤလီၤ, ပီပျ့ၤ, တုၤလီၤလၢအဖီလာ်ဝဲအံၤန့ၣ်, တလၢၤဒီးပှၤကညီဧါ, အဝဲန့ၣ် ဖူးခဲးလံ, လၢယိၤကီၢ်ပူၤလံ, ဖူးခဲး, okay ပကက့ၤထီၣ်လၢ နေပြည်တော် ထံၣ်, ဟဲက့ၤထီၣ်ဝဲဒၣ်လၢ နေပြည်တော် အဝဲအံၤထံၣ် ကီၢ်ပယီၤခီၣ်ဒ့နီၤ, ခီၣ်ဒ့, ဝ့ၢ်တကူၣ်န့ၣ်အိၣ်ဝဲဒၣ်လၢ oops, sorry, ဝ့ၢ်တကူၣ်န့ၣ်အိၣ်ဝဲဒၣ်လၢအဖီလာ်မ့ၢ်နီၤ, နမ့ၢ်ကွၢ်ဖဲအံၤန့ၣ် အဝဲန့ၣ်ဝ့ၢ်တကူၣ်မ့ၢ်ဧါ, ဝ့ၢ်တကူၣ်န့ၣ်အိၣ်ဝဲဒၣ်ဘူးလၢ အဝဲန့ၣ်ပီၣ်လဲၣ်ကၢၢ်နံၤ အိၣ်ဝဲဒၣ်လၢကီၢ်ပယီၤအဖီလာ်တပၤ, ဒီးမ့မ့ၢ်ဝဲဒၣ်လၢ နေပြည်တော် ဒ်န့ၣ် အိၣ်ဝဲဒၣ်လၢအဖီခိၣ်, အဃိသတးန့ၣ် အိၣ်ဝဲဒၣ်လၢဖဲအံၤ, အဃိသတးန့ၣ် ပယီၤသုးဟံၣ်ဖိဃီဖိသ့ၣ်တဖၣ်ဒ်န့ၣ် အဝဲသ့ၣ်တဖၣ်ဟဲစံၣ်ထီၣ်ဝဲ, အိၣ်ဝဲဒၣ်လၢဝ့ၢ်တကူၣ်ဒီးဟဲစံၣ်ထီၣ်ဝဲဒၣ်လၢ နေပြည်တော်, အဝဲန့ၣ် နေပြည်တော်, ဒီးခဲအံၤန့ၣ် ပကမၤဘူးထီၣ်ဝဲဒၣ် နေပြည်တော် တၢ်လီၢ်ဖဲန့ၣ်သ့ၣ်န့ၣ် ပယီၤသုးအစခန်းသ့ၣ်မတၤသ့ၣ်န့ၣ် ကပျးန့ၢ်သု နေပြည်တော် Gem Museum နီၤ, အဝဲန့ၣ် တၢ်ပျးလီၤဝဲဒၣ်လၢာ်လါသ့ၣ်နီၤ, လၢာ်အကလုာ်ကလုာ်သ့ၣ် အ museum တၢ်ကွၢ်ကီအလီၢ် ဝဲန့ၣ် နေပြည်တော် အပူၤနီၤ, ဒီးဖဲဖဲအံၤန့ၣ် နေပြည်တော် လၢအဖီခိၣ်ဖဲအံၤန့ၣ် အမျိုးသားပြတိုက်နီၤ, National Museum of Myanmar, ဒီးဖဲဖဲအံၤန့ၣ် ကျန်းမာရေးဝန်ကြီးဌာန ဘၣ်ဃးဝဲဒၣ်လၢဆူၣ်ချ့တပၤ အိၣ်ဖဲလဲၣ်ပယီၤသုးအဝဲန့ၣ် အိၣ်မုၢ်ကၢဖဲအံၤလီၤ ပယီၤသုးအစခန်းန့ၣ် ပညာရေး နေပြည်တော် အဝဲအံၤန့ၣ်ကဲဝဲဒၣ်လၢ hotel ဒီးတဖျၢၣ်အံၤန့ၣ် တဖျၢၣ်အံၤန့ၣ် အကဲဝဲဒၣ် အငြိမ်းစား နိုင်ငံဝန်ထမ်းဆေးရုံ ပှၤလၢအ retire သ့ၣ်တဖၣ်, ပှၤလၢအ retire သ့ၣ်တဖၣ် အတၢ်ဆါဟံၣ် ဒီးလၢဖဲတက့ၢ်န့ၣ် ပယီၤသုးအလီၢ်လဲၤလဲၤလီၤ. တၢ်တက့ၢ်န့ၣ် ပယီၤသုးအလီၢ်လဲၤလဲၤလီၤ. နမ့ၢ်ကွၢ်ဝဲဒၣ်ဖဲအံၤန့ၣ် number 2 Defense Service Obstetric Gynecology and Child Hospital အဝဲန့ၣ် ပယီၤသုးဟံၣ်ဖိဃီဖိအတၢ်ဆါဟံၣ်နီၤ, ဘၣ်ဃးဝဲဒၣ်လၢဖိသၣ်မူဒါဖိဆံသ့ၣ်တဖၣ်, အဝဲန့ၣ် ပယီၤသုးတၢ်ဆါဟံၣ် ပကမၤဘူးထီၣ်ဝဲဒၣ်တထံၣ်နီၤ, အမၤသးဒ်လဲၣ်န့ၣ် ပကကွၢ်စးဝဲ အံၤန့ၣ် တၢ်ဆါဟံၣ်နီၤ, တၢ်တရိအံၤန့ၣ် မ့ၢ်ဝဲဒၣ် ပယီၤသုးဟံၣ်ဖိဃီဖိ မူဒါဖိဆံအတၢ်ဆါဟံၣ်, မူၤဒၢဖိဆံးအတၢ်ဆါဟံၣ်, မ့ၢ်ဝံၤန့ၣ် လၢအံၤတက့ၢ်န့ၣ် တၢ်ဖျၢၣ်အံၤန့ၣ် သုးတၢ်ဆါဟံၣ်, သုးအတၢ်ဆါဟံၣ်ဝဲအံၤန့ၣ် ယဆိကမိၣ်ဒ်ခဲအံၤဒ်အစုသူခီၣ်သုးမံလီၤအိၣ်တဘျုးဒုလံနီၤ, စးထီၣ်ဝဲဒၣ်လၢတၢ်ဒုးတၢ်ယၤဆူၣ်ဝဲအံၤန့ၣ်နီၤ. ဖဲအံၤန့ၣ် တၢ်ဆါဟံၣ်ဝဲအံၤန့ၣ် အဝဲသ့ၣ် လီၤမံအိၣ်ဝဲဒၣ်အဖျၢၣ် 300 ညါက့နီၤ, ကွဲးလီၤဝဲဒၣ် တၢ်ခဲအံၤန့ၣ် တၢ်တကဝီၤအံၤန့ၣ် ဘၣ်မ့ၢ်ဝဲဒၣ်သုးတၢ်ဆါဟံၣ် ဒီးတၢ်တဒူၣ်အံၤန့ၣ် သုးဖိအိၣ်ဝဲဒၣ်အလီၢ်အကျဲအဟံၣ်ဃီလဲၣ်လဲၣ်နီၤ, အဖိအမါသ့ၣ် တၢ်သူၣ်ထီၣ်သ့ၣ်တဖၣ်အံၤန့ၣ် လံ ဒီးယကကွၢ်ဒၣ်လၢပယီၤသုး အတၢ်ဆါဟံၣ် General Hospital နီၤ, သုးတၢ်ဆါဟံၣ်စ့ၢ်ကီးလီၤ နထံၣ်အဖးဒိၣ်ညါနီၤ. အံၤန့ၣ် ပယီၤသုးတၢ်ဆါဟံၣ်အိၣ်ဒီဒူၣ် အိၣ်ညါပှဲၤဖျၢၣ်လဲၣ်နထံၣ်ဧါ. အဃိသတးန့ၣ် အါစုအါဘျီန့ၣ် ပမ့ၢ်တဲလၢပယီၤသုးအနီၣ်ဂံၢ်ပှဲၤပှဲၤအံၤန့ၣ် ပှၤဆိကမိၣ်လၢပတဲဆံးလီၤဝဲဒၣ် ပသုးမုၢ်မ့ၢ်ဂ့ၤ ပပှၤပၢၢ်ဆၢတၢ်သုးသးတမ့ၢ်ဘၣ်. ပတဲပျးသုဒ်သိးသုကၠီၤကွၢ်ဒီး သုကသ့ၣ်ညါဝဲဒၣ် ဒီးသုကဘၣ်ဒုးဝဲဒၣ်ဒ်လဲၣ်, ပကဘၣ်သ့ၣ်ညါတၢ်မ့ၢ်တၢ်တီ. အဃိသတးန့ၣ် နကွၢ်စးဝဲသ့ၣ်သုးတၢ်ဆါဟံၣ်နီၤ, အိၣ်ဝဲဒၣ်ပှဲၤဖျၢၣ်လဲၣ်. အဝဲအံၤန့ၣ် တကဝီၤန့ၣ်ဝဲဒၣ်လွံၢ်ဖျၢၣ်မ့ၢ်ဧါ, လွံၢ်ဖျၢၣ် လွံၢ်ဖျၢၣ် လွံၢ်ဖျၢၣ်န့ၣ်ဝဲတကျိၤခံကျိၤ လဲၣ် သၢကျိၤလွံၢ်ကျိၤညါ, အဝဲန့ၣ် သုးတၢ်ဆါဟံၣ်လဲၣ်လဲၣ်လီၤ. ခိၣ်သ့ၣ်နီၤ, နကွၢ်စးလၢ ရဲၣ်လီၤအသးအံၤန့ၣ် တၢ်ဝဲအံၤန့ၣ် သုးတၢ်ဆါဟံၣ်, တၢ်ဝဲအံၤန့ၣ် သုးအိၣ်တၢ်လီၢ်တၢ်ကျဲ အဖိမါသ့ၣ်အိၣ်တၢ်လီၢ်သ့ၣ်, တၢ်ခဲအံၤန့ၣ် သုးအိၣ်တၢ်လီၢ်လဲၣ်လဲၣ်လီၤ. အ barrack သ့ၣ်တဖျၢၣ်တဖျၢၣ်မ့ၢ်နီၤ. တၢ်ခဲအံၤန့ၣ် ပယီၤသုးအိၣ်တၢ်လီၢ်လၢနေပြည်တော် လဲၣ်လဲၣ်လီၤ. နထံၣ်ဝဲဒၣ်အဝဲသ့ၣ်အကဝီၤ တၢ်ဒူၣ်ဒူၣ်အံၤန့ၣ် ပယီၤသုးတၢ်လီၢ်တၢ်ကျဲလဲၣ်လဲၣ်လီၤ. ဒီးအဝဲန့ၣ် National Defense College ပယီၤသုး အ college ကၠိ, သုး college ကၠိနီၤ. တၢ်တဖျၢၣ်အံၤန့ၣ် သုး college ကၠိ နကထံၣ်ဘၣ်ဝဲဒၣ် အဝဲအံၤနီၤ, သုး college ကၠိဖးဒိၣ်ညါ နကွၢ်စးတၢ်သူၣ်ထီၣ်န့ၣ် အိၣ်တဘျုးဖျၢၣ်ညါ, တၢ်တကဝီၤအံၤန့ၣ် သုး college ကၠိ လၢအံၤ စစ်တက္ကသိုလ် မ့ၢ်နီၤ, ပယီၤကကိးဝဲဒၣ်လၢ စစ်တက္ကသိုလ်. တဲတဲတဲ ပယီၤသုးဟဲကွံာ်လီၤဝဲ လၢယခိၣ်သးဃံတဖျၢၣ်ဒ်ဝံၤလီၤ ခွံကလးလီၤ. အဃိန့ၣ် စစ်တက္ကသိုလ် အိၣ်တၢ်လီၢ် ဒီးအဂၤန့ၣ် အိၣ်ဒ်မတၤဒ်လဲၣ် ပကဃုကွၢ်ဝဲဒၣ်ပယီၤသုးအတၢ်လီၢ်သ့ၣ် ဒီး National Guest House န့ၣ် ပှၤမ့ၢ်လဲၤဟါ ထံဒိၣ်ကီၢ်လဲၢ်မ့ၢ်လဲၤဟါန့ၣ် အဝဲသ့ၣ်တူၢ်လိာ်ဝဲဒၣ်လၢဖဲအံၤ တၢ်လီၢ်တၢ်ကျဲဖဲအံၤနီၤ National Guest House နီၤ, တပ်မတော် စစ်သမိုင်းပြတိုက် ဒီးမ့မ့ၢ်ဝဲဒၣ်ဖဲဖဲအံၤအီၤဒ်န့ၣ် ကဲဝဲဒၣ် အဝဲသ့ၣ်ပျးလီၤဝဲဒၣ်သုး တၢ်ပီးတၢ်လီသ့ၣ်မ့ၢ်ဂ့ၤ သုးတၢ်စံၣ်စိၤတဲစိၤတၢ်ကွၢ်ကီအလီၢ်, တပ်မတော် စစ်သမိုင်းပြတိုက် Defense Services Museum အဝဲသ့ၣ်ပျးလီၤဝဲဒၣ် အဝဲန့ၣ်သုးဘၣ်ဃးသုး တၢ်ကွၢ်ကီအလီၢ်သ့ၣ် ဒီးအဂၤန့ၣ် ကွၢ်စးပယီၤသုး အစခန်းဖးဒိၣ်န့ၣ် အိၣ်ဝဲလၢဖဲလဲၣ် မိုးကောင်း အောင်ငြိမ်းသိန်း ဘူးထီၣ်လၢဖဲအံၤနီၤ လၢ တၢ်ခဲအံၤန့ၣ် တၢ်ဆါဟံၣ်လီၤ Medical Service Center နီၤ အဝဲအံၤန့ၣ် ပယီၤသုး အတၢ်ဆါဟံၣ်စ့ၢ်ကီးလီၤ. တၢ်ဆါဟံၣ်အိၣ်တဘျုးဖျၢၣ်ညါ အဝဲသ့ၣ်န့ၣ် ဆဲးလိာ်သးနကွၢ်စးန့ၣ် ဒီတကျိၤနီၤ ပယီၤသုးတၢ်ဆါဟံၣ် ဒီးဖဲဖဲအံၤန့ၣ် မ့မ့ၢ်ဒၣ်ဖဲအံၤန့ၣ် ဆေးသုတေသန Research Center အဝဲသ့ၣ်ဘၣ်ဃးဝဲဒၣ်လၢသုး ကသံၣ်ကသီတပၤမ့ၢ်ဂ့ၤ တၢ်ကူစါယါဘျါတပၤမ့ၢ်ဂ့ၤ တၢ်ဃိထံသ့ၣ်ညါအလီၢ်ခၢၣ်သး ဒ်သိး ပှၤသုးဖိအစုသူၣ်ခီၣ်သူၣ်သ့ၣ်မ့ၢ်ဂ့ၤ မဲာ်ချံဘျီၣ်မ့ၢ်ဂ့ၤ ကူစါယါဘျါဒ်လဲၣ်ဧါနီၤ ဘၣ်ဃးလၢသုးတပၤ အဝဲန့ၣ် medical center ဝဲဒၣ်ဖဲအံၤ ဖးလဲၢ်ညါ အံၤ ကွၢ်စးဝဲထံၣ်နီၤ အိၣ်ဝဲဒၣ်ဒီးထံဖဲအံၤ ဒီးအိၣ်ဝဲဒၣ်ဒီးအဝဲသ့ၣ်အသုးအိၣ်တၢ်လီၢ်အိၣ်ခါဒ် ယကပျးန့ၢ်သုနီၤ ဒီးမ့မ့ၢ်ဒၣ်တၢ်ဖျၢၣ်အံၤန့ၣ် Veterinary Diagnostic Laboratory နီၤ lab ဒ်သိးတၢ်မၤကွၢ်တၢ်နီၤ မၤကွၢ်ပှၤသွံၣ် စံးကွၢ်သွံၣ် အမၤကွၢ်တၢ်မနုၤမနုၤ ဘၣ်ဃးဝဲဒၣ်လၢ စုသူၣ်ခီၣ်သူၣ်ဧါ ယဆိကမိၣ်မ့ၢ်နီၤ တၢ်မၤကွၢ်အလီၢ် ဝဲအံၤန့ၣ် ယအဲၣ်ဒိးပျးသုလၢအဝဲသ့ၣ်အသုးဝဲၤလီၢ်ခိၣ်သ့ၣ်န့ၣ်အိၣ်ဖဲလဲၣ်. ပတ္တမြားစေတီ လၢဖီခိၣ်ဖဲ တၢ်ကိ တၢ်ကိဒီးကိးဝဲဒၣ် အဝဲသ့ၣ်အလီၢ်ကျဲန့ၣ် ယမဲသ့ တုၤဝဲဒၣ်လၢယမဲသ့လၢခီ ယဟးဃုဝဲဒၣ်အဝဲသ့ၣ်အဝဲၤလီၢ်ခိၣ်သ့ၣ်မး, တၢ်ခဲအံၤန့ၣ် တၢ်ဘူၣ်တၢ်ဘါလီၤ. Hotel, တၢ်ခဲအံၤန့ၣ် hotel, အလၢအံၤ, အဝဲန့ၣ် အဝဲသ့ၣ်အ base, military base အိၣ်ဝဲဒၣ်လၢဖဲအံၤနီၤ, တိုင်းစစ်ဌာနချုပ်တၢ်လီၢ်န့ၣ်, လၢအံၤ, အဃိသတးန့ၣ် ပယီၤသုးအဝဲၤလီၢ်ခိၣ်သ့ၣ်အိၣ်လၢအံၤနီၤ. အံၤန့ၣ် အဝဲအံၤန့ၣ် ပယီၤသုးအဝဲၤလီၢ်ခိၣ်သ့ၣ်, သုထံၣ်ဧါ, တၢ်သူၣ်ထီၣ်သ့ၣ်န့ၣ် အိၣ်ဒီဒူၣ်တၢ်သူၣ်ထီၣ်သ့ၣ်, အဝဲန့ၣ် ပယီၤသုးအဝဲၤလီၢ်ခိၣ်သ့ၣ် အိၣ်ဝဲဒၣ်ဖဲအံၤနီၤ, တၢ်သူၣ်ထီၣ်သ့ၣ်န့ၣ်, နကွၢ်စးတၢ်သူၣ်ထီၣ်သ့ၣ်န့ၣ် ဖးဒိၣ်ညါတဖျၢၣ်ဖျၢၣ်န့ၣ်နီၤ, အံၤ, တဖျၢၣ်ခံဖျၢၣ်, oops, ဒီးအမၤသးဒ်လဲၣ်, လၢအဂီၤသ့ၣ်န့ၣ် နကထံၣ်ဘၣ်အမၤသးဒ်, တ့ဝဲဒၣ်, သုးဝဲၤလီၢ်ခိၣ်သ့ၣ်နီၤ, တဖျၢၣ်ခံဖျၢၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်ဃုဖျၢၣ်နီၤ, တၢ်သူၣ်ထီၣ်ဃုဖျၢၣ်, အဝဲန့ၣ်မ့ၢ်ဒၣ်ပယီၤသုးဝဲၤလီၢ်ခိၣ်သ့ၣ်, ဒီးလၢအကပိာ်ကပၤန့ၣ် ဘၣ်ဃးသုးလဲလဲလီၤ. မ့ၢ်အပာ်တၢ်စုကဝဲၤလၢဖဲလဲၣ်ဖျၢၣ်ဒီး ပတသ့ၣ်ညါဘၣ်, နာ်က့ တၢ်လီၢ်တကဝီၤန့ၣ်ဒီး ဘၣ်ဃးသုးလဲလဲလီၤ. လၢအံၤန့ၣ် သုးအလီၢ်အကျဲက့ၤလီၤ. လၢအံၤန့ၣ် သုးအလီၢ်အကျဲက့ၤလီၤ. တၢ်ခဲအံၤန့ၣ်မတၤလဲၣ်, တၢ်ခဲအံၤန့ၣ်မ့ၢ်အကဘီယူၤပျီဧါ, Husky ကၠီၣ်လီၤအလီၢ်ဧါနီၤ, လီၤဂာ်ဝဲဒၣ်ဒ်န့ၣ်နီၤ. အံၤန့ၣ်သုးအလီၢ်လဲလဲလီၤ. သုးအီၣ်ဖျါအီၣ်တၢ်အလီၢ်သ့ၣ် ခဲလၢာ်ခဲဆ့နီၤ, သုးသူၣ်အီၣ်ဖျါအီၣ်တၢ်အလီၢ်သ့ၣ် အဃိသတးန့ၣ် အဝဲန့ၣ် ပယီၤသုးဝဲၤလီၢ်ခိၣ်သ့ၣ်န့ၣ်ထံၣ်, အဝဲသ့ၣ်အိၣ်ဘူးဝဲဒၣ်လၢထံကျိန့ၣ်, ကၠူထီၣ်ဝဲဒၣ်ထံသ့ၣ်မတၤသ့ၣ်. တၢ်ခဲအံၤန့ၣ် golf course နီၤ, အဝဲသ့ၣ်ဂဲၤလိာ်ကွဲတၢ်တီၢ်ချံဒံၣ်အလီၢ်. City အိၣ်တၢ်လီၢ်အိၣ်တခါဒ်လၢ အဝဲန့ၣ် ကမ့ၢ်ဒၣ်ပယီၤသုး တၢ်တဒူၣ်အံၤန့ၣ်မ့ၢ်နီၤ, တၢ်လီၢ်တဒူၣ်အံၤန့ၣ် ကမ့ၢ်ဒၣ်လၢအဝဲသ့ၣ်ထီၣ်ဝဲဒၣ်သင်တန်းအလီၢ်နီၤ, နထံၣ်ဧါ တၢ်လ့တၢ်ပျီဒ်သိးအဝဲသ့ၣ်ခးထီၣ်ဝဲဒၣ်ကျိသ့ၣ်မ့ၢ်ဂ့ၤ, ခးလိာ်သးကျိမ့ၢ်ဂ့ၤနီၤ, တၢ်လ့တၢ်ပျီဒ်အံၤသ့ၣ်န့ၣ် ကဲဒၣ်ပယီၤသုးထီၣ်ဝဲဒၣ် စစ်သင်တန်း တၢ်လီၢ်သ့ၣ်မ့ၢ်နီၤ. အဃိန့ၣ် အဝဲသ့ၣ်အလီၢ်အကျဲန့ၣ် တၢ်လီၢ်ရှဲအံၤန့ၣ် ပယီၤသုးတၢ်လီၢ်တၢ်ကျဲလဲလဲလီၤ. လၢ တၢ်တဒူၣ်အံၤန့ၣ်နီၤ, တၢ်တဒူၣ်အံၤန့ၣ် သုးအိၣ်တၢ်လီၢ်လဲလဲလီၤ. တၢ်တခါအံၤန့ၣ် သုးအိၣ်တၢ်လီၢ်လဲလဲလီၤ. တၢ်သူၣ်ထီၣ်သ့ၣ်န့ၣ် တဘျုးဖျၢၣ်ညါ အဝဲန့ၣ်သုးအိၣ်တၢ်လီၢ် ဒီရိညါန့ၣ်, ဒီးတကးဒံးဘၣ်လၢဖဲအံၤနီၤ, လၢဖဲအံၤ, အံၤန့ၣ် ပယီၤသုးအိၣ်တၢ်လီၢ်လဲလဲလီၤ. ဒီးဒူၣ်ညါထံၣ်အတၢ်သူၣ်ထီၣ်န့ၣ် လၢဖဲအံၤသ့ၣ် ဆိကမိၣ်အဝဲသ့ၣ်တၢ်စုကဝဲၤဒ်ပာ်ဝဲဒၣ်လၢဟီၣ်ခိၣ်ဖီလာ်လီၤနီၤ အါတက့ၢ်န့ၣ်, ဒီးအဝဲသ့ၣ်သူၣ်အီၣ်ဖျါဝဲဒၣ်အလီၢ်, တၢ်ဝဲအံၤန့ၣ် ပယီၤသုးအလီၢ်လဲလဲလီၤ. ထံၣ်နီၤ. Okay, အဝဲန့ၣ်ကဲဝဲဒၣ် နေပြည်တော် နီၤ, နေပြည်တော် ဝ့ၢ် ဒီးလၢအကပၤဖဲအံၤန့ၣ် ပယီၤသုးဒၣ်ဝဲန့ၣ် အလီၢ်အကျဲနီၤ, အဝဲန့ၣ်မ့ၢ်ဒၣ်ကီၢ်ပယီၤ. Okay, တၢ်သံကွၢ်အိၣ်ဧါ, let me see. ပှၤတဂၤလၢအဝၤကီၤလၤဝါအမံၤမ့ၢ် Tony Yang န့ၣ် မ့ၢ်ဝဲပှၤလံာ်အီၣ်တၢ်ဖိ, ယဘျါ 200 ပာ်လီၤဝဲအဖိခံဂၤဂီၤ, အဟံးန့ၢ်ဝဲပှၤ Facebook. ပှၤမ့ၢ်ဃ့သုက့န့ၣ် ဟ့ၣ်ကြီတဂ့ၤနီၤ, ဟ့ၣ်ကြီတဂ့ၤ. All ကီၢ်သူလ့ၤ long live and help each other grow up together successful so we can do more incredible things in future. Without collaboration, nothing possible. ယံာ်ထီၣ်က့လွံၢ်ဘိ. I think China Communist Party might open the business and grow more their profit. That's why it hurt ethnic people. ပ ပယီၤန့ၣ်မၤသကိးတၢ်ဒီးတရူးမး အဝဲသ့ၣ်လဲၤဘျၢလီၤစ့ဒီဒူၣ်န့ၣ်ဧါ. All factory and industry that make up bad chemical and poison destroy. လူသတ်မှုတက္ကသိုလ်. Exactly, လူသတ်မှုတက္ကသိုလ်. House is peaceful, don't need to be destroyed by factory that making weapons and bad chemical need to destroy. အဝဲသ့ၣ်တ့ထီၣ်ဝဲဒၣ်ကျိအလီၢ်သ့ၣ်အိၣ်ဖဲန့ၣ်, အဝဲသ့ၣ်သုးလီၢ်သ့ၣ်အိၣ်ဖဲန့ၣ်, သုးတၢ်ဆါဟံၣ်သ့ၣ်အိၣ်ဖဲန့ၣ်, သုးသူၣ်အီၣ်ဖျးအီၣ်တၢ် သုးထီၣ်စ့သ့ၣ်ဒၣ်နီၤ, ဒီးအဖိမါအလီၢ်ကျဲသ့ၣ်နီၤ, ဒီးကၠိသ့ၣ်မတၤသ့ၣ် အိၣ်တၢ်လီၢ်ဖဲန့ၣ်ခဲလၢာ်မးနီၤ. Burmese don't know their land place. They come to live in Kawthoolei. If you say this in Karen land, maybe they not agree with you. Junta is stealing Kachin green jade. Jade, yes, they did. လၢခံမးန့ၣ် ပကလဲၤကွၢ်လၢကချ့ၣ်ကီၢ်စဲၣ်သ့ၣ်တၢ်လီၢ်အဂၤသ့ၣ်မးနီၤ. Karen people in Andaman and Nicobar Island. Hello, နီၢ်ဖီရှ့, hello, hello, သုဝဲလၢသုကွၢ်တၢ်နီၤ, အဝဲအံၤန့ၣ် ဒီပုၢ်ဝဲၢ်နီၢ်ဖီရှ့န့ၣ် အိၣ်ဝဲဒၣ်လၢ အဝဲန့ၣ်ကီၢ်လၢအမ့ၢ်ဝဲဒၣ်ကီၢ်လီၤသူကီၢ်တၢ်ပၢလၢအိၣ်ဝဲဒၣ်လၢ Andaman Nicobar နီၤ. အဝဲန့ၣ်ကီၢ်ဖဲန့ၣ် အဃိသတးန့ၣ် ကကွၢ်စၢ်ဝါနီၤ, Nicobar Island န့ၣ်အိၣ်ဖဲလဲၣ်, လၢအံၤနီၤ, လၢအံၤ, အဝဲအံၤ လၢအံၤနီၤ, ဒီပုၢ်ဝဲၢ်ပှၤကညီဖိအိၣ်စ့ၢ်ကီးဝဲဒၣ်လၢတၢ်လီၢ်ဖဲအံၤနီၤ, န့ၣ်သုထံၣ်ဧါ, အဝဲန့ၣ်ဒီပုၢ်ဝဲၢ်ကညီဖိအိၣ်စ့ၢ်ကီးဝဲဒၣ်လၢကီၢ်ဝဲအံၤနီၤ. မ့ၢ်ဧါ, မ့ၢ်ဧါ, ဒီပုၢ်ဝဲၢ်နီၢ်ဖီရှ့, Karen people in Andaman and Nicobar Island, yes. လၢအံၤနီၤ, ဝဲန့ၣ်ကီၢ်တဘ့ၣ်ဝဲအံၤန့ၣ် ဆံးဆံးဖိလီၤ, နက့ပှၤကညီအိၣ်မးနီၤ, လၢအံၤ, နမ့ၢ်ကွၢ်ဝဲဒၣ်ဒ်အံၤဒ်န့ၣ်, ဆံးဆံးဖိလီၤမ့ၢ်ဧါ, ဆံးဆံးဖိလီၤ. ဒီးကီၢ်တဘ့ၣ်န့ၣ် အိၣ်ဝဲဒၣ်လၢဖဲလဲၣ်, အိၣ်ဘူးဝဲဒၣ်လၢကီၢ်ပယီၤတပၤဝဲန့ၣ် ကီၢ်ပယီၤမ့ၢ်ဧါ, ဒီးကီၢ်တဘ့ၣ်န့ၣ်အိၣ်ဝဲဒၣ်ဖဲအံၤ, ဒီးကီၢ်လီၤသူကီၢ်န့ၣ် ကၠီကၠိဖးယံာ်ညါ, ဘၣ်ဆၣ်ဒီးအကဲဝဲဒၣ်ကီၢ်လီၤသူကီၢ်တၢ်ပၢမးနီၤ. Okay. What map are you using? Google Map နီၤ. I think junta capital should be in Mandalay. အဝဲသ့ၣ်တသူ Mandalay ဘၣ်. Mandalay န့ၣ်လၢပယီၤစီၤပၤအစိၤန့ၣ်ကဲဝဲဒၣ် ဝ့ၢ်ခိၣ်, ဒီးတုၤလီၤဝဲဒၣ်လၢဝဲန့ၣ် ပယီၤစီၤပၤလၢခံသၢအစိၤန့ၣ် ကဲထီၣ်က့ၤဝဲဒၣ်လၢဝ့ၢ်တကူၣ်, ဒီးခဲခဲအံၤန့ၣ်လၢပယီၤသုးလၢအဘူးကသံလၢာ်တဖၣ်အစိၤန့ၣ် ကဲထီၣ်ဝဲဒၣ်လၢ နေပြည်တော် နီၤ. Some Karen people might sell Karen land, that's why they don't have country. I think junta should attack with Thai and UWSA if they think they are strong. They not strong. ပှၤကလဲၤ bomb အဂီၢ်န့ၣ် တညီဘၣ်နီၤ. Yes, they kill people. All junta factories shall destroy because they build to kill human. Hello, I am good. I am good. Thank you. တၢ်ဘျုးလီၤ. Okay, သုဒိကနၣ်ဝဲအံၤန့ၣ်နီၤ ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဆၢမုၢ်လၢ်လၢကကဲဘျုးကဲဖှိၣ်ဝဲဒၣ်အဂီၢ် မြဝတီမှာ မောင်ချစ်သူ MTV ရုံ ရှာကြည့်လေ. မောင်ချစ်သူအလီၢ်ဧါ. Okay, okay. Let's go to Myawaddy then. Where's Myawaddy? Myawaddy တဝဲၢ်နီၤ, တဝဲၢ်ဝဲဒၣ်လၢအံၤ, ဒီး လမိုင်း, သံဖြူဇရပ်, မုဒုံ, မော်လမြိုင်, မုတ္တမ. Okay, ပှၤဃုဝဲဒၣ် Myawaddy နီၤ, သုဝဲသ့ၣ်တဖၣ်န့ၣ်. Where's Myawaddy? တၢ်ဒုးန့ၣ်လၢ ကျိုက်ထို, လၢ ကြာအင်းဆိပ်ကြီး, Myawaddy န့ၣ် အိၣ်လၢအံၤလၢအံၤ. Okay. Myawaddy, သင်္ဃန်းညီနောင်, ကော့ကရိတ်, Myawaddy လၢအံၤ. Hotel Ruby, Myawaddy Hotel, မီးချောင်းကျောက်တိုက်, စကြတော်စေတီ, ပတ္တမြားမယ်, မယ်တော်လေး, အိၣ်ဖဲလဲၣ်, နတဲအဝဲန့ၣ် မောင်ချစ်သူအတၢ်လီၢ်န့ၣ်, တၢ်ဒုးန့ၣ် ကမ့ၢ်မောင်ချစ်သူအတၢ်လီၢ်သ့လီၤ, ယ hotel သ့ၣ်မတၤသ့ၣ်န့ၣ်, မ့ၢ်လဲၤဃုဒုးဘၣ်လီၤမးလံ, နက့ကယံာ်တၢ်ဆၢကတီၢ်စဲး, အဝဲန့ၣ် မြဝတီ ဝ့ၢ်ပူၤမး, စံ, အဝဲန့ၣ် သုမုၢ်ကတဲယလဲၣ်, MTV ဧါ, မောင်ချစ်သူ MTV ဧါ, ကအိၣ်ဖဲန့ၣ်လီၤမး. Private hotel. တၢ်လီၢ်တၢ်ကျဲလၢမၠၣ်ဝတံၣ်ပူၤ. Okay. Alright, တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤန့ၣ်လီၤ. ဒီးခဲအံၤန့ၣ် သုထံၣ်ဘၣ်ဝဲဒၣ်ပယီၤသုးအအိၣ်တၢ်လီၢ်တၢ်ကျဲသ့ၣ်လံ, မၤသးဒ်လဲၣ် ဒီးအဝဲသ့ၣ်အဂံၢ်ဘါအိၣ်ဝဲဒၣ်ဆံးအါလဲၣ်, ဒီးခဲအံၤန့ၣ် အဟံၣ်ဖိဃီဖိသ့ၣ်တဖၣ်ဒ်လဲၣ်န့ၣ် ဘၣ်ဟးစံၣ်ဖျိးထီၣ်ကွံာ်ဝဲဒၣ် ခီဖျိလၢအပျံၤတၢ်ဖုးတၢ်နီၤ. ပကလဲၤဝဲဒၣ်လၢတၢ်ကစီၣ်ဆူညါတတီၤလၢအမ့ၢ်ဝဲဒၣ် ထံဒိၣ်ကီၢ်လဲၢ်တၢ်ကစီၣ်အကလုာ်ကလုာ်ပာ်ဃုာ်ဝဲဒၣ် Russia မ့ၢ်ဂ့ၤ, Russia မ့ၢ်ဂ့ၤနီၤ, ဒီးတၢ်မၤသးအကလုာ်ကလုာ်သ့ၣ်တဖၣ်. Okay. Alright then. See you in the next news. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe ဝဲဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး.